ကဲ ဂီၤနံၤဟါနၤလၢအဂ့ၤ သမူသကိးကိးဂၤဒဲးနီၤနီၤ, အဝဲအဲၣ်ဒိး ဒုးသ့ၣ်ညါသုတၢ်ဂ့ၢ်တၢ်ကျိၤ တကဲးဖိဒံးလီၤ. တမ့ၢ်တၢ်ဂ့ၢ်လၢအဒိၣ်အမုၢ်ဘၣ်, ဒီးမ့ၢ်ဒၣ်တၢ်ဂ့ၢ်တခါလၢအဝဲန့ၣ် ပကဒုးသ့ၣ်နီၣ်လိာ်ပသးလီၤ. တနံၤညါအံၤ ဖဲဟါလီၤခီ 8 နၣ်ရံၣ်ဘျဲၣ်န့ၣ် ဖဲပှၤအိၣ်ဝဲဒၣ်လၢ ပှၤလၢယတအဲၣ်ဒိးပာ်ဖျါမံၤတဂၤ ဆှၢန့ၢ်ယၤတၢ်ဂ့ၢ်တၢ်ကျိၤလၢ ကဘီယူၤဟဲသၢဘ့ၣ်အဂ့ၢ်, ဒီးခံခါတခါန့ၣ် အဝဲတနံၤညါအံၤ ဟါလီၤခီဖဲ တၢ်ခံးလံ 9 နၣ်ရံၣ်ဘျဲၣ်လံ အဝဲတၢ်ဒုးကဲထီၣ်လၢကြၢးတုအဂ့ၢ်, သၢခါတခါန့ၣ် ပှၤသးပှၢ်တဲဝဲ နအိၣ်တဃၣ်န့ၣ် နတိၢ်လၢဂုၢ်သီ ဒီးနအိၣ်သ့ၣ်ဘ့ၣ်န့ၣ် နတိၢ်လၢဒၣ်ဘီ တၢ်ဂ့ၢ်တၢ်ကျိၤန့ၣ်လီၤ. အဃိသတးကွၢ်သကိးတၢ်ဂီၤမူခဲကိာ်, အဝဲ တၢ်တၢတခါန့ၣ် ယအဲၣ်ဒိးတဲအီၤန့ၣ် အဝဲ မ့ၢ်ဝဲဒၣ်ဒ်လဲၣ်န့ၣ် အဝဲ တဟါညါအံၤဖဲအဝဲန့ၣ်န့ၣ် 8 နၣ်ရံၣ်ဘျဲၣ်ဖဲန့ၣ်န့ၣ် ပှၤဆဲးယၤဖိဒီးသံကွၢ်ဒၣ်မ့ၢ်နီၤ, အဝဲန့ၣ်န့ၣ် ကဘီယူၤလဲၤသၢဘ့ၣ်လံ, လၢသုးက့ခံ သုးက့ယဲၢ်ဆဲန့ၣ် ကဘီယူၤဟဲခီဖျိဝဲဒၣ်တၢ်လီၢ်ဖဲန့ၣ်သၢဘ့ၣ်လံ, မ့ၢ်ကလဲၤခးတၢ်ဖဲလဲၣ်, ဒီးကလဲၤခးတၢ်ဖဲလဲၣ်န့ၣ် ပှၤတသ့ၣ်ညါဒီးပှၤတိၢ်တဘၣ်စ့ၢ်ကီးဘၣ်. ဘၣ်ဆၣ်ဒီး လၢလီၢ်ခံက့ၤတကဲးဖိကအိၣ်ဖဲ 1 နၣ်ရံၣ်, 1 နၣ်ရံၣ်တအိၣ်ဘၣ်, တၢ်လီၢ်ဖဲတၢ်ဘၢၣ်စၢၤန့ၣ်န့ၣ် အဝဲ တၢ်ကစီၣ် ပှၤဆှၢန့ၢ်ဝဲဒၣ်လၢတၢ်ကစီၣ် Messenger တခါ, ပယီၤန့ၣ် ဟဲခးဝဲဒၣ်တၢ်လၢ သံကီၢ်ထၣ်လံ, ကလဲၤအသီတဝီလံ. အဃိသတးန့ၣ်န့ၣ် ပမ့ၢ်ကွၢ်က့ၤလၢအဝဲန့ၣ်န့ၣ် တနံၤညါအံၤလၢဒူတထူၣ်စ့ၢ်ကီးန့ၣ် ထံၣ်လၢအဝဲန့ၣ် ကဘီယူၤန့ၣ်ခးလီၤတၢ်မ့ၢ်နီၤ, အဝဲန့ၣ်န့ၣ်မ့ၢ်တၢ်တခါလၢအဝဲ ပာ်ဖျါထီၣ်ဝဲဒၣ် အသုးမုၢ်ဒိၣ်အကံၢ်သီ တၢ်သ့တၢ်ဘၣ်သ့ၣ်တဖၣ်, ဒီးပကတဲလၢတၢ်မၤဘၣ်ဒိဘၣ်ထံးအီၤအါတလၢအဃိသတးန့ၣ်န့ၣ် ကဘၣ်ခးဝဲဒၣ်လီၤ. မ့ၢ်တခးဝဲဒၣ်ဒီး ခီပညီန့ၣ် အသုးမုၢ်ဒိၣ် အစ့ဒၣ် ခီပညီအဂံၢ်ဘါတအိၣ်လၢၤဘၣ်, အနၢ်သးသဟီၣ်တအိၣ်လၢၤဘၣ်, အဃိသတးန့ၣ် ဟဲမၤဝဲဒၣ်န့ၣ်လီၤ. အဝဲန့ၣ်တၢ်လၢပအဲၣ်ဒိးတဲတခါ, ဒီးဆူမဲာ်ညါထီၣ်ကွ့ၢ်ကွ့ၢ်န့ၣ် တၢ်တဲဝဲဒၣ်လၢတၢ်ကွဲးလီၤဝဲဒၣ်လၢ ကမၤဆူၣ်ထီၣ်ဝဲဒၣ် ဒိၣ်န့ၢ်ဒံးအလီၢ် တၢ်လီၢ်ကိးတီၤဒဲးန့ၣ် ကခးဝဲဒၣ် လၢတၢ်ဂံၢ်တၢ်ဘါလၢအအိၣ်ဒီးသ့ၣ်တဖၣ်န့ၣ် ကခးဒၣ်လၢာ်လၢာ်ဆ့ဆ့လီၤ. အဝဲန့ၣ်န့ၣ် မ့ၢ်စ့ၢ်ကီးတၢ်ကစီၣ်တခါလၢ အဝဲန့ၣ်ပှၤမၤန့ၢ်လၢတၢ်ကူသ့ၣ်တဖၣ်တဲဝဲဒၣ်ဒ်န့ၣ်လီၤ. အဝဲတခါ ဆူမဲာ်ညါတခါန့ၣ် ဖဲလၢအဝဲကြုၢ်စုဒ်သိးတၢ်ကဲထီၣ်အသးလၢမဟါ စးထီၣ်ဖဲမၠၣ်ဝံၤဒံးန့ၣ်, မၠၣ်ဝံၤဒံး 26, 27 တဆီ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 န့ၣ် တၢ်လၢကဲထီၣ်အသးသ့ၣ်တဖၣ်န့ၣ် တဆီတဆီန့ၣ် အဝဲအတၢ်ပိာ်ထွဲအခံန့ၣ် ဟဲထီၣ်ဝဲဒၣ်ကွ့ၢ်ကွ့ၢ်လီၤမ့ၢ်နီၤ, ဟဲထီၣ်ဝဲဒၣ်ကွ့ၢ်ကွ့ၢ်လီၤ. ဒီးလၢတဟါညါအံၤန့ၣ် ဖဲဟါလီၤခီ တနံၤညါအံၤဂီၤခီန့ၣ် အဝဲကဘီယူၤန့ၣ် ဟဲခးဒံးတၢ်လၢမဲာ်ကနဲၣ်အကွဲး, အဃိသတးန့ၣ်န့ၣ် ဖဲတဟါညါအံၤ အဝဲ ဟါလီၤခီပှဲၤနၣ်ရံၣ်လဲၣ်, ဟါလီၤခီ ကဘၣ်လၢ မုၢ်နၤခီ 7 န့ၣ် 8 နၣ်ရံၣ်လံ, အဝဲတၢ်ဒုးကဲထီၣ်စ့ၢ်ကီးဖဲကြုၢ်စု, ဒီးဖဲမုၢ်ကိၣ်န့ၣ်ကတံာ်တာ်လံ 1 ခွီနၣ်ရံၣ်လံ, ဘၣ်ဆၣ်န့ၣ်တဝံၤဒံးဘၣ်န့ၣ် ယတကိးဖိလၢ အအိၣ်ဘၣ်လၢဖဲန့ၣ်တဂၤန့ၣ် ဆှၢန့ၢ်ဝဲအတၢ်ကစီၣ်ဒ်န့ၣ်လီၤ. ဒီးကျိဒုးသီၣ်ယဲၢ်, မ့ၢ်လၢကျိသီၣ်ဝးသီၣ်ဝါဒီးပာ်လီၤလၢ YouTube ဒီးတအဲၣ်ဝဲဘၣ်. အဃိသတးန့ၣ် ပမ့ၢ်တဲဒီးအိၣ်ဒၣ် အသီလီၤတံၢ်လီၤဆဲးလီၤ. အဝဲန့ၣ်တၢ်လၢပအဲၣ်ဒိးတဲအီၤ တၢတခါ, ခံခါတခါ သၢခါတခါဒီး ပသးပှၢ်လၢပျၢၤဒီးတဲဒၣ်ဒီး နဃူတဃၣ်ဒီးနတူၢ်လၢဂုၢ်သီ, ဒီးနအိၣ်သ့ၣ်ဘ့ၣ်ဒီးနတူၢ်လၢဒၣ်ဘီ, ပသးပှၢ်တဲတၢ်ဟါမၢ်ဆၢကတီၢ်တုၤဃီၤလၢ တၢ်ဂ့ၢ်တၢ်ကျိၤတခါအံၤဧါ တတုၤဃီၤဒီး အဝဲယတိၢ်တဘၣ်ဘၣ်. အဃိသတးဒီး သုးခိၣ်ဒၣ်ဘီတဂၤဒီး အဝဲ မၤကဒီး အသုးကျိၤတဘိဒီး ကိးဝဲအမံၤလၢ ပကတဲလဲၣ် ကိးဝဲဒၣ်အမံၤလၢ ဂုၢ်သီသုးကျိၤ, ဘၣ်ဆၣ်ဒီး လၢအဝဲအသုးကျိၤခိၣ်အမံၤကဒီးလၢဒၣ်ဘီ, အဃိသတးန့ၣ်န့ၣ် ပထံၣ်ဘၣ်လၢပှၤသးပှၢ်တဲဝဲ နဃူတဃၣ်န့ၣ် နတူၢ်လၢဂုၢ်သီဒီး နအိၣ်သ့ၣ်ဘ့ၣ်န့ၣ် နတူၢ်လၢဒၣ်ဘီ, အဃိသတးန့ၣ် အဆၢကတီၢ်တုၤကဲဃဲၤဧါဒီး ပတသ့ၣ်ညါဘၣ်, ပတမ့ၢ်ဝံမ့ၢ်ထၢ ပတမ့ၢ်ဝံမ့ၢ်မီၢ်ဘၣ်. ဘၣ်ဆၣ်ဒီးတနံၤညါအံၤထံၣ်လၢတၢ် social media အပူၤန့ၣ် အဝဲဖျါထီၣ်ဝဲဒၣ်လၢ အဝဲထီၣ်န့ၢ်ဝဲဒၣ် BGF တၢ်လီၢ်တတီၤ, ဒီးအဝဲမၤန့ၢ်စ့ၢ်ကီးဒၣ်ဒီးပကနဲမလဲၣ် တၢ်လီၢ်တၢ်ကျဲ ဒီးအဝဲတဲစ့ၢ်ကီးဒၣ်လၢ ဟ့ၣ်ဂံၢ်ဘါစ့ၢ်ကီးဒၣ်လၢ BGF ဖိသ့ၣ်တဖၣ်န့ၣ် ခဲက့ၤပာ်ဖှိၣ်မၤသကိးတၢ်, ဒီးမ့ၢ်တပာ်ဖှိၣ်မၤသကိးတၢ်န့ၣ် ကဲသးပယီၤတပာ်လုၢ်ပာ်ပှ့ၤအီၤဘၣ်န့ၣ်လီၤ. အဃိသတးန့ၣ်န့ၣ် တၢ်လၢယအဲၣ်ဒိးတဲတခါ လၢတ တၢ်ဂ့ၢ်ကီလၢအအိၣ်ထီၣ်တဘျီဘျီန့ၣ် ဒ်သိးလၢတၢ်ဖီခိၣ်န့ၣ် တလဲၤသကိးဒီးဟီ ခိၣ်နၢ်မိၢ်ပၢ်န့ၣ် ပကတဲ BGF ခိၣ်နၢ်မုၢ်ဂ့ၤ, KNU ခိၣ်နၢ်မုၢ်ဂ့ၤ, ဒီး PC ခိၣ်နၢ်မုၢ်ဂ့ၤ, DKBA ခိၣ်နၢ်မုၢ်ဂ့ၤန့ၣ် လၢတၢ်ဖီခိၣ်န့ၣ် အတလဲၤသကိးဒီးဟီ ဘၣ်ဆၣ်ဒီး လၢသုးလၢတၢ်မဲာ်ညါသ့ၣ်တဖၣ်မ့ၢ် တၢ်ဟူးတၢ်ဂဲၤဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်. ယဆိကမိၣ်သးန့ၣ် တၢ်လၢပှၤကျဲၤတၢ်တတုၤလီၤထီၣ်ဘးန့ၣ် နီၣ်ဂံၢ်တထံၣ်န့ၣ် ပှၤတကနၣ်ကလုၢ်န့ၣ် ခီဖျိလၢ အဝဲပကတဲလဲၣ်န့ၣ် အဂံၢ်စၢ်ဘါစၢ် အဃိသတးဒီး ပှၤတကနၣ်ကလုၢ်န့ၣ်အိၣ်တခါ, တဆူမဲာ်ညါတခါန့ၣ် ခီဖျိလၢ အကံၢ်အကီတအိၣ်အဃိသတးန့ၣ်န့ၣ် ပှၤတကနၣ်ကလုၢ်န့ၣ်အိၣ်တခါအဂ့ၢ်န့ၣ်လီၤ. အဃိသတးန့ၣ်န့ၣ် ယထံၣ်ဘၣ်လၢပှၤကညီဖိဒီးကဒဲကဒဲဒီးဘၣ်သံကန့ၣ်ဒီး ပယီၤဒ်သိး BGF ဒီးပယီၤတသးကညီၤအီၤ, ပယီၤတသးကညီၤအီၤ, ဒီးလၢနာ်က့ ပကတဲပှၤကညီဒီးပယီၤမ့ၢ်မၤသံဒီး ပယီၤတသးကညီၤအီၤဘၣ်. အဃိသတးန့ၣ်မ့ၢ်တၢ်တခါလၢအလီၤဆိကမိၣ်လီၤ. လၢတၢ်ဒုးတၢ်ယၤအပျီဒုးပတဲတသ့ဘၣ်. နာ်က့ဒုးမ့မ့ၢ်လၢပကတဲလဲၣ်န့ၣ် သုးခိၣ်သုးနၢ်မိၢ်ပၢ်သ့ၣ်တဖၣ်ဒီးကျဲးစၢး ခီပညီန့ၣ် ပကတဲလၢ အိၣ်ဒီးမူဒါလၢကဘၣ်ကျဲၤဃူကျဲၤဖိးတၢ်ဒ် အဒိ BGF သုတလဲၤခါ KNLA, KNLA သုတလဲၤခါ BGF, BGF ဒီးသုတမၤစၢၤပယီၤ, မ့ၢ်လဲၤမၤစၢၤပယီၤဒီးလဲၤမၤစၢၤကီးလၢပကတဲလဲၣ်န့ၣ် ခီပညီန့ၣ် သုတခါဃီန့ၣ်မး နမၤနကဲအီၤလၢစီၤမ့ၢ်ကါဘျီန့ၣ် နပှၤကလုာ်န့ၣ်ကွၢ်နၤတမံၤစ့ၢ်ကီးဘၣ်. တၢ်လၢပအဲၣ်ဒိးတဲန့ၣ် တဟါညါန့ၣ်မ့ၢ်တၢ်ဝဲလီၤ. အဃိသတးန့ၣ်ဒီး ပကနၣ်သကိးန့ၣ်တက့ၢ်. တၢ်ဘျုး BGF, BGF, တၢ်လၢ BGF န့ၣ် တမ့ၢ်ပှၤကညီလီၤဘၣ် နၢ်ဟူဧါ, တဲယၤလၢတခးယၤဘၣ်, ဝံၤလီၤယအိၣ်တယံၤတဘိဒီး အဝဲသ့ၣ်ဘၣ်ခးဆိယၤလၢညါ, တဘျီယတူၢ်လိာ်, ခးဆိယၤမး ယက့ၤခးဆၢဒၣ်, မၤဒီးလၢခံတဘျီဒီး, တခးဆိယၤဘၣ်တဲဝဲ ပတခးသုဘၣ်, သုဟဲလီၤတခးသုဘၣ်တဲဝဲ, ဝံၤလီၤပအိၣ်ဒီးအဝဲသ့ၣ်တယံၤတဘိမဟါကနာ်က့ၤ ခးဆိဘၣ်ဒီး လၢပတၢ်လီၤတိၢ်ဒီးခးဆိဘၣ်ဒီး, တၢ်ဝံသးစူၤဒီးကဲသုးဒီး, ပသူၣ်ပသးကဂ့ၤ ကဝံသးစူၤဝဲကကဲထဲန့ၣ်လီၤသုး, ဝံသးစူၤကဲကဒိၣ်လၢထဲအံၤမ့ၢ်လီၤဝဲလဲၣ် တမ့ၢ်လၢသီခါနီၤ, ဖီၣ်ကျိဒီးမ့ၢ်ဧါ, အဃိန့ၣ် သုတဖၣ်အံၤ သုတဲလီၤသးလၢပှၤကညီနာ်က့ သုကၠိနၢလၢပယီၤလံ. တဲသုလံ, ဟဲကၠီဝါယၤယိဘၣ်န့ၣ် က့ၤထုးက့ၤ join မဲ, တဲလံဒီး, သုတလိၣ်တာ်ယၤဘၣ်, ယၤန့ၣ်ယမ့ၢ်သံနာ်က့ ယမဲာ်ဘံလီၤ ယမၤတၢ်ထံကီၢ်ဒီးပှၤကလုာ်အဂီၢ်, ယတအီၣ်ပယီၤလါလဲဘၣ်. မ့ၢ်သံနာ်က့တလိၣ်ဘၣ်, သံလၢထံကီၢ်ဒီးကလုာ်အဂီၢ်လီၤ. သုမ့ၢ်သံန့ၣ် သုထွံၣ်တဒုမး တၢ်ဘိတအိၣ်ဘၣ်နဝဲ, သုစးထီၣ်လၢမုၢ်တနံၤညါအံၤ သုသ့ၣ်ညါလီၤက့ၤသုသးလၢပှၤကညီ, အဲၣ်ဒိးတဲသး, BGF ပှၤကညီဖိသ့ၣ်တဖၣ်န့ၣ်, သုကဲပာ်ကုၢ်နာ်က့ တမ့ၢ်လၢသုတၢ်လဲၤထီၣ်လဲၤထီအိၣ်ဘၣ်, သုထံသုကီၢ်သုပှၤကမျၢၢ်သုမၤစၢၤတန့ၢ်ဘၣ်. ပာ်အိၣ်တီၢ်အံၤ မီၤဆ့သူးသ့ၣ်န့ၣ်, ဟဲက့ၤမၤသကိးတၢ်ဒီးပှၤ, ပကသူၣ်ထီၣ်ပကီၢ်သူလ့ၤ, ပထံပကီၢ် ဒ်သိးပပှၤကမျၢၢ်ကလဲၤတၢ်လဲၤထီၣ်လဲၤထီ, ပပှၤကမျၢၢ်ကိးဒၣ်ဝဲလၢပထံပကီၢ်, ကိးဒၣ်ဝဲပတၢ်စံၣ်ညီၣ်တဲ, အဃိန့ၣ်န့ၣ် ဟဲက့ၤမၤသကိးတၢ် ယဃ့ဝံသးစူၤသု, သုတအိၣ်ဒီတဒၢလၢ casino, သုတအိၣ်ဒီတဒၢလၢမီၤဆ့သူးဘၣ်, ဟဲက့ၤဒူဒူတဲာ်တဲာ်အီၤ ပကမၤဒူဒူတဲာ်တဲာ်, သုကဲ BGF နာ်က့ သုဖိသုမါန့ၣ်ကဲပှၤကုာ်လီၤ, တမ့ၢ်လၢသုတၢ်အိၣ်တၢ်ယၢၤ သုတၢ်အိၣ်တၢ်ဆိးဧါ, အိၣ်ဒၣ်လၢခိၣ်နၢ်လၢ BGF သ့ၣ် လၢမီၤဆ့သူးသ့ၣ်တဖၣ်န့ၣ်လီၤ အဖိအမါ, အဃိန့ၣ်န့ၣ် အဲၣ်ဒိးတဲဒၣ်သု ဟဲက့ၤမၤသကိးဒီးဒၣ်ဘီအံၤ, ဟဲက့ၤမၤသကိးဒီးလၢပှၤခးပယီၤ သုးကျိၤသုးရ့ၣ်သ့ၣ်တဖၣ်အံၤ, တူၢ်လိာ်သုမုာ်မုာ်လီၤ, ဟဲက့ၤအီၤ, ပယီၤနီတယၢ်ဖျိး, ပယီၤနီတယၢ်ထံၣ်တၢ်နီတစဲးဘၣ်. ယီၢ်လီၤလၢခီ ကွံာ်ပယီၤနီတယၢ် ယီၢ်လီၤလၢခီ, ဝဲဒၣ် BGF စခါလံ, BGF လၢခးဆိဝဲတဖၣ်, ဘိဝဲဒၣ်လံ BGF အိၣ်ဝဲတၢ်လူၢ်ခိၣ်လီၤအံၤ, ခးလီၤယၤမ့ၢ်ဘူၣ်ခးလီၤ, ခးလီၤဘူၣ်အံၤထီၣ်တခါညါလီၤ, ထီၣ်ဆံလီၤလၢခံတလူၢ်ဒီး, ခးဆိဝဲဝဲ, ခးဆိဝဲ ခးဆိဝဲ ဒိဝဲဒၣ်ခဲလၢာ်လီၤ မ့ၢ်ခးလီၤသးဒ်, တခးယၤဘၣ်ယတမၤနီတမံၤဘၣ်, အံၤခဲအံၤဖဲတၢ်လူၢ်န့ၣ် အိၣ်ဘိလီၤ, ကွၢ်ကၠိယၤသးအံၤဒွဲၣ်လီၤတၢ်, ခးဝဲအံၤဒီးခးဆိသးလၢညါ, ကဲ BGF န့ၣ် သုလီၤသးဆါတမီၢ်န့ၣ် သုကွၢ်မးအံၤ, အပှၤသံသၢဂၤမ့ၢ်ဟဲက့ၤဟံးကၠိၣ်, တဟဲက့ၤတဲဝဲပယီၤ ဟဲဟံးပယီၤတအဲၣ်ဘၣ်တဲဝဲ, ကွၢ်အံၤ, သုသံမး, ဟံးနီတဂၤဂၤဘၣ်. လီၤသးဆါညါတဲဝဲလၢ အဝဲသ့ၣ်ဟဲဟံးပယီၤတအဲၣ်ဘၣ်တဲဝဲ.